ဒီးတနံၤညါအံၤလၢတၢ်ကစီၣ်အဂီၢ်န့ၣ်ဒီး ယအဲၣ်ဒိးဖးထီၣ် ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ထဲဒၣ်တတီၤဖိန့ၣ်လီၤ. ဖဲလံာ်ထါစံးထီၣ်ပတြၢၤအယုၢ် 9 အဆၢဖိ 10 န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 9 အဆၢဖိ 10 န့ၣ်လီၤ. ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. ဒီးတနံၤညါအံၤ လၢတၢ်အိၣ်သကိးလိာ်ပသး လၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်ဒီး, တၢ်ဂ့ၢ်အခိၣ်တီ လၢယပာ်လီၤယဲ လၢတနံၤညါအံၤ ပကအိၣ်သကိးလိာ်ပသးန့ၣ် မ့ၢ်ဝဲဒၣ်, ယွၤတလဲၤသဒၣ်ပှၤလၢအဃုအီၤဘၣ်. ယွၤတလဲၤသဒၣ်ပှၤလၢအဃုအီၤဘၣ်. ဒ်ကစၢ်အကလုၢ်ကထါ လၢလံာ်ထါစံးထီၣ်ပတြၢၤယုၢ် 9 ဆၢဖိ 10 ဘၣ်တၢ်ကွဲးအသးအသိးန့ၣ်လီၤ. အဃိဒီး တနံၤညါပမ့ၢ်ကွၢ်က့ၤ ပတၢ်အိၣ်မူလၢကစၢ်ယွၤ ဒုးမူဒံးပှၤ လၢကစၢ်ယွၤဟ့ၣ်ဒံးပှၤလၢတၢ်မူအသးအံၤန့ၣ်ဒီး, မုၢ်မဆါတနံၤညါအံၤ ဟံၣ်ဖိဃီဖိဒူၣ်ဖိထၢဖိ တၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်အကလုာ်ကလုာ်မျိုးမျိုးလီၤ. တဘျီဘျီတုၤဒၣ်လဲာ် ဟံၣ်ဖိဃီဖိဒူၣ်ဖိထၢဖိတနီၤနီၤ ဆိကမိၣ်ဝဲလၢ အအိၣ်မူဘၣ်လၢတနံၤညါအံၤန့ၣ် မ့ၢ်ဝဲဒၣ်လၢခံကတၢၢ်လၢအဝဲသ့ၣ်အဂီၢ်န့ၣ်လီၤ. ခဲမုၢ်ဆ့ၣ်ကတအိၣ်လၢၤဘၣ်. တနံၤညါအံၤ မ့ၢ်ဝဲဒၣ်လၢခံကတၢၢ်လၢအဝဲသ့ၣ်အဂီၢ်န့ၣ်လီၤ. ဟံၣ်ဖိဃီဖိဒူၣ်ဖိထၢဖိတနီၤနီၤ ပထံၣ်ဘၣ်တုၤဒၣ်လဲာ် ခီဖျိလၢတၢ်သူၣ်ဟးဂီၤသးဟးဂီၤသ့ၣ်တဖၣ် ဒိၣ်ဘၢအဝဲသ့ၣ်, ခီဖျိလၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဒိၣ်ဘၢအဝဲသ့ၣ်, ခီဖျိလၢတၢ်ပျံၤတၢ်ဖုးသ့ၣ်တဖၣ် ဒိၣ်ဘၢအဝဲသ့ၣ်အဃိသတးန့ၣ်ဒီး ပကထံၣ်ဘၣ် လၢဘၣ်ဟ့ၣ်လီၤကွံာ်အသးသမူ, ဘၣ်မၤသံမၤဝီအသး ဒီးဘၣ်လဲၤခီဖျိတၢ်ကွၢ်ဆၢၣ်မဲာ် ဆူၣ်ဆူၣ်ကိၢ်ကိၢ် ဒ်န့ၣ်အသိးသ့ၣ်တဖၣ်စ့ၢ်ကီး လီၤဆီဒၣ်တၢ်လၢပထံပကီၢ်ပူၤ အိၣ်ဝဲအါမးန့ၣ်လီၤ. ပတတဲလၢထံဂၤကီၢ်ဂၤဒံးဘၣ် လၢပထံလီၢ်ကီၢ်ပူၤအံၤဒၣ်လဲာ်န့ၣ် အိၣ်ဝဲအါမးန့ၣ်လီၤ. အဃိဒီး တနံၤညါအံၤလၢတၢ်မၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ် ဒ်တၢ်ဂ့ၢ်အခိၣ်တီ တဲပှၤအသိးလီၤ. ယွၤတလဲၤသဒၣ်ပှၤလၢအဃုအီၤဘၣ်အသိးန့ၣ် လံာ်စီဆှံအခီၣ်တဃၣ် လၢပကမၤလိသကိး လံာ် 1 စီၤပၤအဆၢဒိၣ် 17, လံာ် 1 စီၤပၤအဆၢဒိၣ် 17 အဆၢဖိ 8 တုၤလၢ 16 န့ၣ်လီၤ. ပမ့ၢ်ကွၢ်က့ၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, လံာ်စီဆှံတတီၤအံၤန့ၣ် ပနၢ်ဟူပူအီၤ, ဒီးပသ့ၣ်ညါအီၤ, ဒီးအတၢ်အိၣ်သးသ့ၣ်တဖၣ်ခဲလၢာ်န့ၣ် ပသ့ၣ်ညါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ ပကဆိကမိၣ်အါထီၣ် တၢ်ဂ့ၢ်သ့ၣ်တဖၣ် လၢပကဒုးဘၣ်ထွဲက့ၤအီၤ လၢပတၢ်အိၣ်မူအပူၤန့ၣ်တက့ၢ်. ပကွၢ်ကဒါက့ၤ တၢ်တခါအံၤန့ၣ်မ့ၢ်ဝဲဒၣ် မုၣ်ကမဲ လၢအိၣ်ဝဲဒၣ်လၢ စၤရဖးသး, ဒီးမုၣ်ကမဲတဂၤအံၤန့ၣ်အိၣ်ဒီး အဖိခွါဖိတဂၤ, အဖိခွါတမ့ၢ်ဖိသးစၢ်ဘၣ်နီၤ, မ့မ့ၢ်ဖိသးစၢ်ဒုန့ၣ် ကစၢ်ယွၤအကလုၢ်ကထါဘၣ်သ့ၣ်သ့ၣ်တကွဲးဝဲထဲထဲအံၤဘၣ်, မ့ၢ်ဝဲဒၣ်ဖိသၣ်, ဖိသၣ်စံးတၢ်န့ၣ် ဖိသၣ်လၢဖံးတၢ်မၤတၢ်တသ့ဒံးဘၣ်, ဖိသၣ်လၢကဘၣ်အိၣ်ဒံးဒၣ်လၢမိၢ်တဂၤအံၤအတၢ်ပၢတၢ်ဆှၢအဖီလာ်န့ၣ်လီၤ. အဃိဒီး ပကထံၣ်ဘၣ် လၢအထံလီၢ်ကီၢ်ပူၤ, အထံလီၢ်ကီၢ်ပူၤတၢ်အိၣ်သး တဲဝဲဒၣ်လၢ 7 န့ၣ်, ဒီးလၢမုၢ်နံၤတဖၣ်အကတၢၢ်န့ၣ် တၢ်မၤအသးလၢထံလီၤသံကွံာ်လၢထံကျိပူၤလီၤ. အဂ့ၢ်ဒ်အံၤ, တၢ်တဟဲစူၤဘၣ်လၢကီၢ်ပူၤဘၣ်. တၢ်ယီၤဃ့န့ၣ် ထံကျိသ့ၣ်တဖၣ်စ့ၢ်ကီးလီၤသံဝဲဒၣ်, ထံသ့ၣ်တဖၣ်စ့ၢ်ကီးလီၤသံဝဲဒၣ်လၢထံကျိပူၤ. တၢ်လၢထံန့ၣ်မ့ၢ်ဝဲဒၣ် လၢပနီၢ်ခိအဂီၢ်န့ၣ် မ့ၢ်တၢ်လၢအရ့ဒိၣ်, ထံ ပယီၤတၢ်ကတိၤဒိတဲဝဲဒၣ် တၢ်လၢထံတၢ်အိၣ်မူန့ၣ်မ့ၢ်ဒၣ် တသီလီၤ, တဂီၤလီၤ. ပမ့ၢ်တအီဘၣ်ထံန့ၣ် ပအိၣ်မူတသ့ဘၣ်. အဃိဒီး တၢ်အိၣ်သးဒီးမုၣ်ကမဲလၢစၤရဖးသး ဟံၣ်ဖိဃီဖိဒူၣ်ဖိထၢဖိန့ၣ်အိၣ်ဒ်န့ၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤလီၤ. ဒီးလၢလီၤဆီဒၣ်တၢ် ဖိသၣ် ဖိမ့မ့ၢ်သးစၢ်န့ၣ်တမျိုးန့ၣ် ကဖံးတၢ်မၤတၢ် ဒီးကဃုန့ၢ်ကျိၣ်စ့ လၢအမိၢ်မုၣ်ကမဲအဂီၢ်, ဒီးဒီဖိမိၢ်ခံဂၤ ကအိၣ်မူသကိးခါဆူညါဒံး. ဘၣ်ဆၣ်ခဲအံၤ ကစၢ်အကလုၢ်ကထါတဲဝဲဒၣ်လီၤတံၢ်လီၤဆဲး မိၢ်မုၣ်ကမဲလီၤ. လၢအတၢ်အိၣ်သး အဟံၣ်အဃီဘၣ်သ့ၣ်သ့ၣ်တမ့ၢ် ကဒိၣ်ဒိၣ်ကိၢ်ကိၢ်ဘၣ်, ကမ့ၢ်ဒၣ်ဟံၣ်ယိယိဖိလီၤ. ဒီးလၢအကျါဟံၣ်အပူၤ တၢ်ပာ်ဖှိၣ်ဃာ်တၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ပာ်ဖှိၣ်ဝဲတန့ၢ်ဘၣ်, တအိၣ်ဘၣ်. တဲဝဲဒၣ်လၢအဟံၣ်ပူၤန့ၣ် တၢ်မနုၤအိၣ်လဲၣ်န့ၣ် တဲဝဲဒၣ် အိၣ်ထဲကိၣ်အကမူၣ်တတၢၢ်ဒုၣ် လၢထံဒၢသ့ၣ်အပူၤ, ဒီးသိတစဲးလၢပလီပူၤ, တဲဝဲဒၣ် သုးမုၢ်ဒ့, ဒီးယထၢထီၣ်သုးမုၢ်ဒ့ခံဘိ ဒ်သိးယကလဲၤနုာ် ဒီးကတဲာ်ကတီၤလၢယဂီၢ်, ဒီးလၢယဖိခွါအဂီၢ် ဒ်သိးပကအီၣ်တၢ်ဒီးသံလီၤ. တနံၤညါအံၤ ပဝဲဟံၣ်ဖိဃီဖိဒူၣ်ဖိထၢဖိ တဘျုးဒုၣ်ညါ လၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤ ပထံၣ်တၢ်ဒ်သိးဒီး မိၢ်မုၣ်ကမဲတဂၤအံၤ ဘၣ်သ့ၣ်သ့ၣ်ကအိၣ်ဝဲဒၣ်န့ၣ်လီၤ. ပအီၣ် ခဲမုၢ်ဆ့ၣ်ကတနံၤ ပဆိကမိၣ်တဘူၣ်လၢၤဘၣ်. ဘၣ်သ့ၣ်သ့ၣ်တနံၤညါအံၤန့ၣ် ပတၢ်အိၣ်မူကဝံၤဝဲဒၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး တၢ်မၤအသး ဖဲန့ၣ်န့ၣ် ကစၢ်ယွၤ မၤလီၤဝဲဒၣ်ဝံ လၢအကလဲၤဆူစၤရဖးသး ဆူပှၤမုၣ်ကမဲတဂၤန့ၣ်အအိၣ်, ဖဲန့ၣ်န့ၣ် ပကထံၣ်ဘၣ်လၢဝံန့ၣ် လဲၤတၢ်လီၤ. ဝံအ့လံယၤအဝဲဒၣ်လဲၤတၢ် ဒီးတုၤလၢမုၣ်ကမဲအဟံၣ်န့ၣ်ဒီး ဖဲန့ၣ်န့ၣ် မုၣ်ကမဲထံၣ်အီၤတဘျီဃီ ဒီးဖဲလၢအဝဲဒၣ်ဃ့အီၣ်ဝဲဒၣ်ကိၣ် လၢကအီၣ်ဝဲဒၣ်အဂီၢ်န့ၣ် ဖဲန့ၣ်န့ၣ် မုၣ်ကမဲအတၢ်ကတိၤလၢပကဘၣ်ပာ်သူၣ်ပာ်သးက့ၤ တဲဝဲဒၣ်, ဒီး 12 န့ၣ်တဲဝဲဒၣ်, ဒီးစံးဝဲဒၣ်, ယွၤနကစၢ်မူဝဲ, ယွၤနကစၢ်မူဝဲ. မ့မ့ၢ်ဒၣ်ကယဲၢ်မိၢ်မုၣ်ကမဲဘၣ်ဆၣ်သနာ်က့ဒီး ပထံၣ်ဘၣ်လၢအတၢ်စူၢ်တၢ်နာ်, အတၢ်နာ်ကစၢ်ယွၤ, အတၢ်သ့ၣ်ညါကစၢ်ယွၤန့ၣ် တမ့ၢ် ပကတဲဒ်လဲၣ်, တမ့ၢ်မုၣ်ကမဲဘၣ်, တမ့ၢ်မုၣ်ကမဲဘၣ်. အိၣ်ဒီးတၢ်နာ်ကစၢ်ယွၤ, အိၣ်ဒီးတၢ်သ့ၣ်ညါကစၢ်ယွၤလၢအမ့ၢ်ယွၤလၢအမူဝဲတဂၤ လၢအတၢ်အိၣ်မူအပူၤန့ၣ်လီၤ. ပမ့ၢ်ဘၣ်တဲလၢအဖုၣ်, ပမ့ၢ်ဘၣ်တဲလၢအဖုၣ်န့ၣ် ဝံအ့လံယၤ အဝဲဒၣ်တဲအီၤဒ်အံၤန့ၣ်လီၤ. ဘၣ်ယိၣ်တၢ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီးမၤဆိကိၣ်ဘ့ၣ်ဘၣ်အဖိတဘ့ၣ်လၢအီၤလၢယဂီၢ်, ဒီးဟဲစိာ်ဆူယအိၣ်ဝံၤဒီး မၤက့ၤလၢနဂီၢ်ဒီးလၢနဖိခွါအဂီၢ်တက့ၢ်. ဝံအတၢ်ကတိၤအကျါန့ၣ် အခီပညီပာ်ဃုာ်လၢပှဲၤပှဲၤန့ၣ်လီၤ. မ့ၢ်မၤဝဲဒၣ်ကိၣ်တဘ့ၣ်န့ၣ် အတၢ်လၢာ်လံ ဒ်တၢ်အိၣ်သးအသိး, ဘၣ်ဆၣ်သနာ်က့ဒီး ဝံတဲထွဲဝဲဒၣ်, မၤန့ၢ်တၢ်လၢသးအဂီၢ်လၢအဆိ, မ့ၢ်ဝံၤမးဒီး မၤလၢနဂီၢ် ဒီးနဖိခွါအဂီၢ်န့ၣ်တက့ၢ်. မိၢ်မုၣ်ကမဲတဂၤအံၤလၢတၢ်နာ် အဝဲဒၣ်မၤဝဲဒၣ်, ဒီးပကထံၣ်ဘၣ်လၢခံကတၢၢ်ဒ်ဝံ ဒ်ကစၢ်ယွၤအကလုၢ်အသိး လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တဲဝဲဒၣ် အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးဒ်အံၤ, ထံဒၢသ့ၣ်အကိၣ်ကမူၣ်တလၢာ်, ဒီးပလီအသိတလီၤစှၤဘၣ်, တုၤယွၤကမၢတၢ်ဟဲဆူလၢဟီၣ်ခိၣ်ချၢလီၤ. မ့ၢ်ဝဲတီဝဲလီၤ. ပထံၣ်ဘၣ်လၢခံကတၢၢ်န့ၣ် အကိၣ်အတၢ်အီၣ်တၢ်အီသ့ၣ်တဖၣ် လၢကအီၣ်အီဝဲန့ၣ် တလၢာ်ဝဲဒၣ်ဘၣ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ တီဝဲလိၤဝဲအဃိဒီး ထံၣ်ဘၣ်လၢ မိၢ်မုၣ်ကမဲဒီးဖိခွါ ပှၤခံဂၤအံၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤန့ၣ်လီၤ. ဖဲန့ၣ် ယအဲၣ်ဒိးတဲ ပဝဲသ့ၣ်တဖၣ်ပအိၣ်ဒီးပတၢ်လဲၤခီဖျိကွၢ်ဆၢၣ်မဲာ် တၢ်ကွၢ်ဆၢၣ်မဲာ်ဂၤမံၤဂၤမံၤန့ၣ်လီၤ. ဒ်ပတဲတ့ၢ်အသိးလီၤ. ပဆိကမိၣ်ဆိကမးတၢ်အါမံၤအါမျိုး ဒ်ပမဲာ်ချံအတၢ်ထံၣ် ဒ်ပသးအတၢ်ဆိကမိၣ်သ့ၣ်တဖၣ်အသိးန့ၣ်လီၤ. ဘၣ်ဆၣ်ကစၢ်ယွၤအကလုၢ်ကထါ ဒ်ဝံအ့လံယၤအဝဲဒၣ်တဲဝဲဒၣ်အသိးလီၤ. ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ. အလီၢ်အိၣ်စဲဃဲးလၢပကဘၣ်မၤဆိတၢ်လၢကစၢ်ယွၤအဂီၢ်န့ၣ်လီၤ. တနံၤညါအံၤ ပပၢၢ်ထီၣ်ပအိးထီၣ်ပမဲာ်ချံဒီး ပဃုတၢ်မနုၤလဲၣ်. ပဃုတၢ်မနုၤလဲၣ်. ကစၢ်ယွၤအကလုၢ်ကထါတဲဝဲဒၣ် ကစၢ်ယွၤတလဲၤသဒၣ်ပှၤလၢအဃုအီၤဘၣ်. တနံၤညါအံၤ ပဃုပှၤလၢကမၤစၢၤပှၤ, ပဃုပှၤလၢပကသန့ၤအီၤဧါ, ပှၤလၢပဃု ပှၤတဂၤဂၤလၢပကတဲပၠးပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်, ပမ့ၢ်ဆိကမိၣ်ဒ်န့ၣ်ဒီး ပကဘၣ်ပာ်တ့ၢ်ကွံာ် ဒီးဂ့ၤလၢပပာ်တ့ၢ်ကွံာ်စ့ၢ်ကီးန့ၣ်လီၤ. မ့မ့ၢ်တခီန့ၣ် တနံၤညါအံၤ ပကဃုဆိကစၢ်ယွၤ, ပကဃုဆိယွၤလၢအမ့ၢ် တၢ်သ့တၢ်လၢာ်အယွၤလၢကမၤစၢၤပှၤ, ပကဃုဆိကစၢ်ယွၤလၢအမ့ၢ်ဝဲဒၣ် တၢ်ကီတၢ်ခဲတအိၣ်ဒီးအီၤဘၣ်, တၢ်ကီတၢ်ခဲတအိၣ်ဒီးအီၤဘၣ်. အဝဲဒၣ်မ့ၢ်မၤစၢၤပှၤန့ၣ် တၢ်ခဲလၢာ်န့ၣ် လၢထီၣ်ပှဲၤထီၣ်သ့အဃိဒီး, တနံၤညါအံၤတၢ်လၢယအဲၣ်ဒိးတဲ မုၣ်ကမဲလၢစၤရဖးသး အဝဲဒၣ်ဃုဆိဝဲဒၣ်ကစၢ်ယွၤဒီးမၤဆိတၢ်လၢယွၤအဂီၢ်, အဃိဒီး လၢအဟံၣ်ပူၤဃီပူၤ, လၢအဟံၣ်ဖိဃီဖိ, လၢအဝဲဒၣ်အတၢ်အိၣ်မူန့ၣ် တၢ်လီၤဆံးလီၤစှၤတအိၣ်ဘၣ်. အစးခါန့ၣ် ဆိကမိၣ်ဝဲလၢ ကအီၣ်ဝံၤဒီးကကတၢၢ်လီၤ. ဘၣ်ဆၣ်တုၤမ့ၢ်အဝဲဒၣ်ဃုကစၢ်ယွၤ မၤဆိတၢ်လၢယွၤအဂီၢ်ဝံၤအလီၢ်ခံန့ၣ်, တၢ်ဆံးလီၤစှၤလီၤတအိၣ်ဒီးအီၤဘၣ်. မ့မ့ၢ်တခီန့ၣ် တၢ်အါထီၣ်ဝဲဒၣ်ကွ့ၢ်ကွ့ၢ်လၢအတၢ်အိၣ်မူအပူၤန့ၣ်လီၤ. အဃိဒီး တနံၤညါအံၤ ပဝဲယွၤအပှၤမုၣ်ကိးဂၤဒဲး လၢပအိၣ်လၢဖဲအံၤမ့ၢ်ဂ့ၤ, လၢတၢ်လီၢ်ကိးတီၤဒဲးမ့ၢ်ဂ့ၤ, တၢ်အဆိကတၢၢ်လၢတနံၤညါအံၤ ပတၢ်အိၣ်မူဒ်န့ၣ်မ့ၢ်ဒၣ် ပကဘၣ်ဃုကစၢ်ယွၤလၢအဆိကတၢၢ်, တုၤမ့ၢ်ပဃုကစၢ်ယွၤလၢပတၢ်အိၣ်မူပူၤန့ၣ်ဒီး, ကစၢ်ယွၤတလဲၤသဒၣ်ပှၤနီတဘျီဘၣ်န့ၣ်, တနံၤညါအံၤကစၢ်ယွၤအကလုၢ်ကထါအၢၣ်လီၤတၢ်ဒီးပှၤဝံၤလံ. လံာ်ယိၤဘးအဆၢဒိၣ် 8 အဆၢဖိ 5, 7 စ့ၢ်ကီးတဲဝဲဒၣ်, ဒီးခဲကနံၣ်အံၤ နမ့ၢ်ဃုယွၤဂီၤဂီၤ, ဒီးဃ့ကညးတၢ်သ့တၢ်လၢာ်ဒီး, နမ့ၢ်စီဆှံဒီးတီလိၤဒီး, ကဖုးသ့နီၣ်လၢနဂီၢ်ခဲကနံၣ်အံၤ, ဒီးမၤဘီၣ်ထီၣ်ညီထီၣ်နအိၣ်နဆိးအလီၢ်တီအလီၢ်လိၤန့ၣ်လီၤ. နခီၣ်ထံးမ့ၢ်ဆံးဘၣ်ဆၣ်ဒီး နလီၢ်ခံန့ၣ်ကဒိၣ်ထီၣ်ဒိၣ်နီၢ်မးလီၤ. နခီၣ်ထံးမ့ၢ်ဆံးဘၣ်ဆၣ်ဒီး နလီၢ်ခံန့ၣ် ကဒိၣ်ထီၣ်ဒိၣ်နီၢ်မးလီၤ. မ့ၢ်ဝဲလီၤ. စီၤယိၤဘးအတၢ်အိၣ်မူ အသီအခါန့ၣ်အိၣ်ဒီးတၢ်ဖိတၢ်လံၤတစး, ဘၣ်ဆၣ်ခီဖျိလၢအဝဲဒၣ်ဃုကစၢ်ယွၤ တီဝဲလိၤဝဲဒီးယွၤအဃိန့ၣ်, တၢ်အိၣ်မူလၢခံ ဒိးန့ၢ်ဘၣ်တၢ်ဆိၣ်ဂ့ၤခံစးဒီး ဒိၣ်ထီၣ်အါထီၣ်န့ၣ်လီၤ. ကစၢ်ယွၤအကလုၢ်ကထါ ဝံအၤမိၣ်အဆၢဒိၣ် 5 အဆၢဖိ 4 စ့ၢ်ကီးတဲဝဲဒ်အံၤ, အဂ့ၢ်ဒ်အံၤ, ယွၤစံးလၢအံၣ်စရ့လးအပှၤဟံၣ်ဖိဒ်အံၤ, ဃုယၤတက့ၢ်, ဒီးသုကမူလီၤ. ပမ့ၢ်အဲၣ်ဒိးမူလၢပမုၢ်နံၤမုၢ်သီသ့ၣ်တဖၣ်အပူၤန့ၣ်ဒီး, ဃုကစၢ်ယွၤလၢအဆိကတၢၢ်လၢနတၢ်အိၣ်မူအပူၤန့ၣ်တက့ၢ်. ယံးရမံယၤ 29:13, တုၤသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါဒီး, သုထံၣ်န့ၢ်ယၤလီၤ. ယဲၢ်မိၤၡ့အဆၢဒိၣ် 4 အဆၢဖိ 29, ဘၣ်ဆၣ်ဒီး နမ့ၢ်ဃုန့ၢ်ယွၤနကစၢ်ဖဲန့ၣ်ဒီး, တုၤနဃုအီၤလၢနသူၣ်က့ၣ်သးလဲ, ဒီးနသးဒီဖျၢၣ်ညါဒီး, နကထံၣ်န့ၢ်အီၤလီၤ. အအံၤမ့ၢ်ဝဲဒၣ်ကစၢ်အကလုၢ်ကထါတၢ်အၢၣ်လီၤအီလီၤတၢ်ဒီးပှၤလၢပှၤလၢအဃုကစၢ်ယွၤသ့ၣ်တဖၣ်အတၢ်အိၣ်မူ, ကထံၣ်ဘၣ်ကယွၤ, ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်အိၣ်မူလၢအပူၤကွံာ်, မ့မ့ၢ်တၢ်အိၣ်မူလၢအဆံးအစှၤဘၣ်ဆၣ်, ပှၤလၢအဃုယွၤသ့ၣ်တဖၣ်အတၢ်အိၣ်မူလၢခံန့ၣ် ကဒိၣ်ထီၣ်ထီထီၣ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 15 အဆၢဖိ 2 န့ၣ်တဲဝဲဒၣ်, တုၤသုအိၣ်ဒီးယွၤဒီး ယွၤကအိၣ်ဒီးသုလီၤ. ဒီးသုမ့ၢ်ဃုအီၤဒီးသုကထံၣ်န့ၢ်အီၤလီၤ. ဒီးသုမ့ၢ်လဲၤသဒၣ်အီၤဒီးကလဲၤသဒၣ်သုလီၤ. ပှၤလၢအလဲၤသဒၣ်ကစၢ်ယွၤသ့ၣ်တဖၣ် ကစၢ်ယွၤကလဲၤသဒၣ်အီၤသပှၢ်တၢၢ်လီၤ. ပှၤလၢအဃုယွၤ, ကစၢ်ယွၤကအိၣ်ဒီးအဝဲသ့ၣ်ထီဘိတဘိယူၢ်ဃီန့ၣ်လီၤ. အဃိဒီး တနံၤညါအံၤ ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤလၢပကဘၣ်ဃုကစၢ်ယွၤအဆိကတၢၢ်လၢပတၢ်အိၣ်မူပူၤ, ဒ်သိးဒီးကစၢ်ယွၤတလဲၤသဒၣ်ပှၤ, တလဲၤသဒၣ်ပဝဲသ့ၣ်တဖၣ်လၢတနံၤအံၤပတၢ်အိၣ်မူအဂီၢ်န့ၣ်လီၤ. ပကထံၣ်ဘၣ်လၢ မိၢ်မုၣ်ကမဲ အဝဲဒၣ်အတၢ်အိၣ်မူ တၢ်မုၢ်လၢ်လၢာ်လံ, တၢ်မုၢ်လၢ်တအိၣ်လၢၤဘၣ်. ဒ်န့ၣ်အသိး ပကထံၣ်ဘၣ် တၢ်လၢအိၣ်ဒီးအီၤသ့ၣ်တဖၣ် ကလၢာ်တ့ၢ်မးလံ, ကလၢာ်တ့ၢ်မးလံ. တၢ်မနုၤမးတအိၣ်ဒီးအီၤလၢၤဘၣ်. ကအီၣ်ဝံၤဒီးကသံလီၤ. ဘၣ်ဆၣ်သနာ်က့ လၢတၢ်လၢ ပဝဲပှၤကညီဆိကမိၣ်သ့ၣ်တဖၣ် တမ့ၢ်ကစၢ်အတၢ်ဆိကမိၣ်ဘၣ်. ကစၢ်ယွၤအတၢ်ဆိကမိၣ် ကစၢ်ယွၤအတၢ်ကူၣ်ထီၣ်ဖးလီၤသ့ၣ်တဖၣ်စ့ၢ်ကီး ပနၢ်ပၢၢ်အီၤတသ့ဘၣ်. အဃိသတးဒီး တၢ်လၢပထံၣ်ဒီးပပလၢၢ်အီၤသ့သ့ၣ်တဖၣ် မ်ပသုတပာ်ဒ်အမ့ၢ်ပတၢ်သန့ၤအလီၢ်တဂ့ၤ. မ့မ့ၢ်တခီ တနံၤညါအံၤ ပကပာ်ယွၤလၢအမ့ၢ်ပတၢ်သန့ၤအလီၢ်နီၢ်နီၢ်န့ၣ်တက့ၢ်. ဒီးတၢ်အသိတမံၤအံၤန့ၣ် လၢခံကတၢၢ် ပကထံၣ်ဘၣ်လၢ မိၢ်မုၣ်ကမဲလၢစၤရဖးသးအဝဲဒၣ် အတၢ်ဒိးန့ၢ်က့ၤတၢ် ဒ်ကစၢ်ယွၤအကလုၢ်ကထါစံးဝဲဒၣ်အသိး, ကစၢ်ယွၤန့ၣ် တီဒီးအကလုၢ်န့ၣ်လီၤ. ကစၢ်ယွၤဒ်အၢၣ်လီၤတၢ်အသိး ပကထံၣ်ဘၣ်လၢ မိၢ်တဂၤအံၤဒိးန့ၢ်ဘၣ်ဝဲ, ဒီးဒ်န့ၣ်အသိး ပကထံၣ်ဘၣ်လၢကစၢ်ယွၤအတၢ်ကတဲာ်ကတီၤလၢအဂီၢ်န့ၣ် တစဲးခံဘၣ်, လၢဝဲပှဲၤဝဲလၢအဝဲဒၣ်အဂီၢ်, မ့ၢ်တၢ်လၢချုးဆၢချုးကတီၢ်ဒီးဘၣ်လီၢ်ဘၣ်စးန့ၣ်လီၤ. ဒီးဒ်န့ၣ်အသိးလၢခံကတၢၢ်တခါန့ၣ် ကစၢ်ယွၤအတၢ်ဆိၣ်ဂ့ၤလၢအဝဲဒၣ်အဂီၢ်န့ၣ် လၢဝဲလီၤဝဲ ဒ်ကစၢ်အကလုၢ်ကထါစံးဝဲဒၣ်အသိး, အဘျုးအဖှိၣ် လၢဝဲပှဲၤဝဲလၢယဂီၢ်လံအသိးန့ၣ်, လၢမိၢ်တဂၤအံၤအဂီၢ်, လၢမိၢ်မုၣ်ကမဲတဂၤအံၤအဂီၢ်စ့ၢ်ကီး ကစၢ်အဘျုးအဖှိၣ်လၢဝဲပှဲၤဝဲဒၣ်န့ၣ်လီၤ. အဃိဒီး လၢပတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်ပူၤန့ၣ်, တၢ်လၢပကဘၣ်သ့ၣ်ညါထဲတမံၤ ဖဲလၢပဃုကစၢ်ယွၤအခါန့ၣ် ပနီၢ်ခိက့ၤဝီၤ တၢ်ဖံးတၢ်မၤသ့ၣ်တဖၣ်အံၤန့ၣ်, မ်ကမ့ၢ်ဒၣ်ဝဲဒ်ကစၢ်အကလုၢ်ကထါနဲၣ်ပှၤအသိး, ပသးအတၢ်ကူၣ်ထီၣ်ဖးလီၤဒီးအတၢ်ဆိကမိၣ်သ့ၣ်တဖၣ်န့ၣ်, မ်ကမ့ၢ်ဒၣ်ဝဲဒ်ကစၢ်ယွၤအကျဲအသိးန့ၣ်တက့ၢ်. တနံၤညါအံၤ ပမ့တမ့ၢ်ပှၤသ့ၣ်တဖၣ်လၢအဃုကစၢ်ယွၤလၢပတၢ်အိၣ်မူအပူၤဘၣ်န့ၣ်ဒီး, တသ့တန့ၢ်လၢၤဘၣ်. တၢ်လၢအိၣ်ဝးတရံးပှၤ မ့ၢ်ထဲဒၣ်တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီ, ကျိချံမျိာ်သၣ် လၢကမၤအၢမၤသီပှၤ, ကမၤဘၣ်ဒိဘၣ်ထံးပှၤ, ဒီးကယူၢ်လီၤပှၤဆူတၢ်ဟးဂူာ်ဟးဂီၤန့ၣ်လီၤ. ဘၣ်ဆၣ်ပှၤလၢအဃုကစၢ်ယွၤသ့ၣ်တဖၣ်အတၢ်အိၣ်မူန့ၣ်, အဝဲသ့ၣ်ကမူဝဲဒၣ်, ကမူဝဲဒၣ် လၢအသးသမူအတၢ်လဲၤခီဖျိခဲလၢာ်အပူၤ, လၢအမုၢ်နံၤမုၢ်သီသ့ၣ်တဖၣ် လၢကစၢ်ယွၤဟ့ၣ်အီၤအပူၤန့ၣ်လီၤ. အဃိဒီး ကစၢ်ယွၤအကလုၢ်ကထါ လၢလံာ်ထါစံးထီၣ်ပတြၢၤအယုၢ် 9 အဆၢဖိ 10 ဒ်မ့ၢ်ကပဖးဖျါတ့ၢ်လံအသိး ပာ်ဖျါဝဲဒၣ်လီၤတံၢ်လီၤဆဲး လၢအစံးဘၣ်ပှၤ, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ဘၣ်ပှၤလၢအဃုနၤဘၣ်, ယွၤဧၢ. ယွၤအတၢ်အိၣ်ဒီးပှၤ, ဒီးကစၢ်ယွၤအတၢ်တလဲၤသဒၣ်ပှၤနီတဘျီအံၤန့ၣ်, မ်ကမ့ၢ်ဒၣ်ဝဲနၤယၤပတၢ်န့ၢ်သါ, နၤယၤပတၢ်စးထီၣ်တနံၤညါအံၤ ဒီးတုၤတၢ်လၢတၢ်ပှဲၤတစုန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး လၢအနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ ထူးထူးတီၤတီၤန့ၣ်တက့ၢ်.